ခဲနံၤလၢအဂ့ၤ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် ဂိၤမီၣ်သကိးကိးဒံကိးဂၤဒဲး ပြးနီၤ. တနံၤညါယထံၣ်လိာ်ကသးဒီးယဂိၤမီၣ်တဂၤ, ယတဘၣ်အဲၣ်ဒိးတဲအဂ့ၢ်ဒိၣ်ဒိၣ်ဘၣ်နာ်က့န့ၣ် အဝဲမ့ၢ်ယတံၤသကိးတဂၤလၢ ယအဲၣ်အီၤဒိၣ်, ယအဲၣ်ဘၣ်အီၤထီဘိဒီး အဝဲအဲၣ်ဘၣ်ယၤစ့ၢ်ကီး. အဃိန့ၣ် ကစၢ်ယွၤ, ပတၢ်ဟ့ၣ်သါမး ပတဲ, ယွၤဟ့ၣ်သါပှၤတၢ်လၢတဂၤတဒ်သိးဘၣ်, ပတၢ်ဟဲန့ၢ်တဂၤတဒ်သိးဘၣ်အဃိသတးဒီး အဝဲထီဘိန့ၣ် အဝဲတဲအါတဲစှၤစ့ၢ်ဘၣ်. ဖဲလၢဃ့တၢ်မၤစၢၤလၢယအိၣ်ဒီး တသ့ဖဲသ့ယမၤစၢၤအီၤ, ဖဲလၢယဃ့အီၤတသ့ဖဲသ့အမၤစၢၤယၤအဃိသတးန့ၣ်, တနံၤညါအဝဲဟဲသိးဆ့ကၤတဘ့ၣ် အဝဲကိးဝဲ คนรักเมีย မ့ၢ်နၢ်ပၢၢ်ယၤကၠီၣ်တဲၣ်ကျီန့ၣ်, နၢ်ပၢၢ်ဝဲ, ခီပညီယၤလီၤ, လၢ คน န့ၣ်ပှၤကညီလီၤ, รัก န့ၣ်တၢ်အဲၣ်, เมีย န့ၣ်မၤလီၤ, မၤ, ခီပညီပှၤလၢအဲၣ်မၤသးန့ၣ် ကပာ်လီၤသး, ယမ့ၢ်နအဲၣ်မၤနီၢ်ကီၢ်ယၤနၤ ပှၤလၢပှၤဟးကၤဆ့ကၤဒိၣ်, မ့ၢ်တအဲၣ်မၤပှၤဟးကၤဆ့ကၤဘူၣ်ဝဲလဲၣ်, အဃိန့ၣ်, ဒီးနအဲၣ်နမၤထီၣ်က့ၤယၤ မ့ၢ်နအဲၣ်ဒိးနပုၢ်နမၤအိၣ်ဘျီဘျီယၤ, အပုၢ်ယၤမး, အပုၢ်က့ၤနၤ, တဲလီၤဘၣ်ပၢ်ပၢ်ပှ့ၤဘၣ်လံ, ဒုးသးစူၤလီၤတကိး, မ့ၢ်ပုၢ်နၤဒုး, တနံၤညါအဝဲအဲၣ်ဒိးဟဲဃ့တဲတၢ်ဂ့ၢ်ဒီးယၤတခါတဲဝဲဒၣ်ဒ်အံၤမး, ယကတဲနၤတၢ်ဂ့ၢ်တခါပှၤတဂၤအဂ့ၢ် ဘၣ်ဆၣ်သနာ်က့ ဘၣ်ထွဲဘၣ်ဃးဒီးတၢ်သးဝံၣ်တယုၢ်လၢ ခါအသီ 183 မး, အဃိသတးန့ၣ် အခိၣ်တီလၢတၢ်စိကမီၤဒ်လဲၣ်, တၢ်စိကမီၤအိၣ်လၢယ့ၣ်ၡူးအသွံၣ်, တဲဝဲ, ဖးယီၤညါ ဘၣ်ဆၣ်သနာ်က့န့ၣ် ပကသးဝံၣ်အီၤတၢဒီးလွံၢ်, ဝံၤဘျီဒီး ပကစ့ပၠးတၢ်ဂ့ၢ်လၢအအဲၣ်ဒိးတဲဝဲန့ၣ် မ့ၢ်အကပဲာ်ဝံပဲာ်နါ မတဂၤလဲၣ် အပဲာ်ဒၣ်ဝဲယဲဒၣ်န့ၣ်, မ့မ့ၢ်တမ့ၢ်ယတဲဘၣ်န့ၣ်ဝံၤလီၤ. ပဝဲန့ၣ် ပှၤပဲာ်ဝံပဲာ်နါတၢ်မုာ် အိၣ်န့ၣ်အတဲအီၣ်သရၣ်အဂ့ၢ်လဲၤလဲၤလီၤ ယကွၢ်, အတၢ်ဖိသရၣ်န့ၣ် တၢ်အဲၣ်အီၤဒိၣ်မးနာ်က့ အတဲအီၣ်ဝဲဂ့ၢ်နာ်က့ တၢ်အဲၣ်အီၤတုၤခါအံၤ, ပတဲတသ့ယဘၣ်နီၤ တၢ်ခါအံၤန့ၣ် လဲၤကနၣ်ဒီးကွၢ်နီၤ ပကသးဝံၣ်တၢ်သးဝံၣ်တယုၢ်အံၤန့ၣ်, နအဲၣ်ဒိးပူၤတၢ်ဒဲးဘးဝံၤဧါ တဲဝဲဒၣ်နီၤ. နအဲၣ်ဒိးပူၤတၢ်ဒဲးဘးဝံၤဧါ, ယကသးဝံၣ်နၤ bass နီၤ. Four, three, two, one. နအဲၣ်ဒိးပူၤတၢ်ဒဲးဘးဝံၤဧါ, စိကမီၤအိၣ်ဒီးယ့ၣ်ၡူးအသွံၣ်, နအဲၣ်ဒိးမၤနတၢ်အၢတၢ်သီဧါ, စိကမီၤလီၤလးအိၣ်ဒီးသွံၣ်, တၢ်စိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်စိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်, နအဲၣ်ဒိးမၤခရံာ်စီၤပၤတၢ်မၤ, စိကမီၤအိၣ်ဒီးယ့ၣ်ၡူးအသွံၣ်, နကသးဝံၣ်ပတြၢၤအီၤကိးနံၤဧါ, စိကမီၤလီၤလးအိၣ်ဒီးသွံၣ်, တၢ်စိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ ဖိအသွံၣ်, တၢ်စိကမီၤလီၤလးအိၣ်ဒီးသွံၣ်, မ့ၢ်ဝဲသိ ဖိသွံၣ်လုၢ်ပှ့ၤဒိၣ်. နီၢ်ကီၢ်န့ၣ် ယအဲၣ်ဒိး အလီၢ်တလၢန့ၣ် ဘ့န့ၣ် အဝဲန့ၣ် မ့ၢ်ကိးတၢ်ထီၣ်တလၢန့ၣ် အကလုၢ်တလီၤဖျဲး အကလုၢ်စးထီၣ်မးမးအဃိသတးန့ၣ် ထီၣ်လၢတၢ်ဖီခိၣ်န့ၣ် အဃိသတးန့ၣ် ယဘၣ်မၤန့ၢ်အီၤမ့ၢ်လီၤယံၤအဃိနီၤ. ယကလုၢ်တမ့ၢ်လၢညါလံ. အဃိန့ၣ် တၢ်လၢနကအဲၣ်ဒိးတဲတနံၤညါ ဘၣ်ဃးတၢ်သးဝံၣ်တယုၢ်အဂ့ၢ်ဒီးပှၤတဂၤအဂ့ၢ်န့ၣ် ယဟ့ၣ်နၤတၢ်ဆၢကတီၢ်လၢလၢပှဲၤပှဲၤ နတဲကွၢ်ထံၣ်နီၤ. တမ့ၢ်ဘၣ် တဘၣ်ဘူးဘၣ်တံၢ်ဒီး နတဂိာ်ကိးဘၣ်မ့ၢ်ဧါ. ဒီပုၢ်ဒီဝဲၢ် ဝံသးစူၤလီၤနီၤ တၢ် ပှၤဟဲ comment ယၤဘျုးဂၤလံ ပှၤတဲလၢ ဝီကျိၣ်မ့ၢ်တဲ အတၢ်ယၤသရၣ်ဂ့ၢ်မးန့ၣ်, ဒီးတၢ်လၢယၤန့ၣ် တၢ်လၢယၤပကဲသရၣ်တၢ်, နကဲသရၣ်အဃိန့ၣ် နတဲသရၣ်ဂ့ၢ်မုာ်, ယဘၣ်ဃးတဲသရၣ်ဂ့ၢ်လီၤ. ဘျီန့ၣ် သရၣ်အိၣ်တဂၤ, သရၣ်သးစၢ်, သရၣ်သးစၢ်တဂၤန့ၣ် အထီၣ်ဖိန့ၢ်မါယၤ, ထီၣ်ဖိန့ၢ်မါမံၤဝံၤဒီး ပတဲမးလၢအဖိဒိၣ်နီၣ်ဒံးဘၣ် အဆၢကတီၢ် ဒီးအဝဲက့ၤဟးလၢအမံၤပှၢ်တဝီန့ၣ်, အဝဲတသ့ၣ်ညါမံၤပှၢ်အတၢ်အိၣ်သးဒီး အမံၤပှၢ်လီၤမ့ၢ်သရၣ်ဖးဒိၣ်ဒီဂၤညါလၢ အမံၤပှၢ်န့ၣ် နၢ်ဟူတဲဖျိလံာ်စီဆှံကၠိက့ဒီး အမံၤပှၢ်ဒီး ပမၤတၢ်အိၣ်ဖှိၣ်သးဖံးသးမၤရၣ်ဧၢ, မ့ၢ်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 , ဘျီဝဲ အဝဲက့ၤဟါလီၤခီန့ၣ် တၢ်လၢသရၣ်န့ၣ် အဝဲအိၣ်တဟံၣ်ဖိတၢ်ဘူၣ်တၢ်ဘါ, ဒ်သိးပှၤခဲအံၤ, ဝဲဟါလီၤခီန့ၣ် ပဘၣ်ယီၤကိးမုၢ်ဟါမး, ဒီးတဟါညါန့ၣ်ဒီး ဘၣ်လၢအဝဲက့ၤလၢအမံၤပှၢ်ဒီး အမံၤပှၢ်တဲအီၤ ဖိခု, ကိးဖိခုနၤဧၢ, ကိးမၢ် န့ၣ်, ကိးမၢ်န့ၣ် ဖိခု, ပကဘၣ်ယွၤ, ဒီးအမံၤပှၢ်ဖးလံာ်စီဆှံတတီၤန့ၣ် ဒီးယတဲဘၣ်နၤတဘျီမး နီၣ်ဘၣ်ဒီး ဘၣ်ဃးလၢ အတဲယၤလဲၣ် တဲဘၣ်လၢယၤ နတဲဘၣ်န့ၣ် ဒီးနတဲပျဲယၤန့ၣ် လံာ်စီဆှံတတီၤန့ၣ် ဘၣ်ဃးလၢမၤသဆီယၤလၢကဖျီၣ်အ့ၣ်စူၣ်တက့ၢ်ဒီး ယကစှီထီၣ်လီၤ. သ့စီယၤတက့ၢ်ဒီး ယကဝါန့ၢ်မူခိၣ်ဖီတက့ၢ်ဒီး အဝဲန့ၣ် ပှၤသံကွၢ်ယၤလဲၣ်န့ၣ် အမံၤပှၢ် တဲဝဲဖိခုနီၤ တၢ်လၢကဖျီၣ်အ့ၣ်စူၣ်န့ၣ် အခီပညီလဲၣ် ကဖျီၣ်အ့ၣ်စူၣ်န့ၣ် အခီပညီလဲၣ် အခီပညီလဲၣ် အဝဲဒီး သ့ၣ်ညါဝဲယၤနၤ ဒီးအဝဲဃီဒၣ်ဒၣ် အကွၢ်ဒီး အကွၢ် အတသ့ၣ်ညါဘၣ် အခီပညီလၢ အတဲဆၢအမံၤပှၢ် အတဲဆၢမံၤပှၢ်ဝဲ အခီပညီန့ၣ် အမံၤပှၢ်န့ၣ် သ့ၣ်ညါလီၤထါလံ အခီပညီန့ၣ် အမံၤပှၢ်န့ၣ် မ့ၢ်ပှၤကညီလၢအသ့လံာ်စီဆှံလီၤ နၢ်ပၢၢ်ဝဲကဖျီၣ်အ့ၣ်စူၣ်န့ၣ် အခီပညီလဲၣ် သ့ၣ်ညါလံ အဲၣ်ဒိးသံကွၢ် အဲၣ်ဒိးသ့ၣ်ညါ အဲၣ်ဒိးသံကွၢ်မးမး တၢ်န့ၣ် တၢ်သံကွၢ်ဆဲးအဲၣ်ဒီး န့ၣ်ဝဲဒၣ် ပှၤကွဲးဒ်မး ဘျီန့ၣ် အမါန့ၣ်တဲကဲ ပှၤဝဲတၢ်လၢကဖျီၣ်အ့ၣ်စူၣ်န့ၣ် တဲဝဲဒၣ် ယဲ ကဖျီၣ်အ့ၣ်စူၣ်န့ၣ်မနုၤလဲၣ် ကဖျီၣ်အ့ၣ်စူၣ်န့ၣ်မနုၤလဲၣ် အဝဲတဲဝဲဒၣ် ဟဲတၢ်ဝဲ တဘၣ်လီၤ ဟဲတၢ်ကလီၤကိးယဲလဲၣ် ဟဲတၢ်န့ၣ်နီၤ ချိရ့မး တၢ်ဘၣ်အၢဘၣ်သီလၢ နဆူၣ်ဒီးဆါပျၢ်ယိယိတန့ၢ်ဘၣ်ဒူၣ်န့ၣ် နဆွံလီၤဒီးဟဲတၢ်န့ၣ် အဝဲအပျီကွံာ်မးနီၤ တၢ်လၢကီၢ် တၢ်လၢချိရ့ဘျီန့ၣ် တၢ်ဃၢ်န့ၣ် အဆံးကလုၢ်တၢ်လဲၣ်န့ၣ် သံလီၤ ခီမီန့ၣ် တၢ်လၢပအဲၣ်ဒိးတဲညါလဲၣ်န့ၣ် ဒီးတဲန့ၣ် တဘၣ်ဘၣ်မ့ၢ်ယါ အတဲနၤဘၣ် နာ်က့န့ၣ် အဝဲန့ၣ် အဆိကမိၣ်ဘၣ်လၢကတဲဝဲလၢ သိၣ်ဖိအသွံၣ်တဲတသ့ဘၣ်န့ၣ် အတနီၣ်ဝဲဘၣ်ဃီ မ့ၢ်တသ့ၣ်ညါဘၣ်ဃီနၤန့ၣ် ယဆိကမိၣ်ကဲကဲတရၣ်ဘၣ်ဒီးတသ့ၣ်ညါဘၣ်တလီၤ ယဆိကမိၣ်ဒီး ပှၤန့ၣ် ပှၤအဲၣ်မ့ၢ်ဃံယဲၢ်သ့နၤ ဒီးတၢ်အတဲတၢ်စူၤဒီး အတဟ့ၣ်တၢ်စူၤဘၣ် ပှၤမ့ၢ်သံကွၢ်တၢ်မ့ၢ်အတဲဘၣ်ကီထံၣ်နာ်က့န့ၣ် အမံၤပှၢ်သံကွၢ်ဒီး အမံၤပှၢ်ဒီးတရၣ်ဒီးဂၤယၤတသ့ၣ်ညါဝဲ ဒီး အမံၤပှၢ်တဲအီၤ ကဖျီၣ်အ့ၣ်စူၣ်န့ၣ် အခီပညီလဲၣ် နီၢ်ကီၢ်တၢ်လၢကဖျီၣ်အ့ၣ်စူၣ်န့ၣ် ကစၢ်ယွၤဒိလီၤလၢသိၣ်ဖိအသွံၣ် ဝါန့ၢ်မူခိၣ်ဖီန့ၣ် ယကသ့ကဆှီနၤ မ့မ့ၢ်လၢအံၤ တၢ်စိကမီၤလီၤလးအိၣ်ဒီးသွံၣ်နၤ တၢ်လၢမ့ၢ် သိၣ်ဖိသွံၣ်န့ၣ် လၢညါန့ၣ် ပကဲတရၣ်ပတဲ တၢ်လၢသိၣ်ဖိသွံၣ်န့ၣ် ဘၣ်တၢ်လုၢ်အီၤလၢယွၤန့ၣ် ဘၣ်တၢ်မၤကဆှီဝံၤ ကဖျီၣ်အ့ၣ်စူၣ်န့ၣ် မ့ၢ်ဒၣ်သိၣ်ဖိအသွံၣ် ကဖျီၣ်အ့ၣ်စူၣ်မ့ၢ်သိၣ်ဖိသွံၣ် အဝဲဟီဒၣ် အဝဲအဲၣ်ဒိးတဲဝဲတဲတသ့ဘၣ် နီၢ်ကီၢ်န့ၣ် တရၣ်န့ၣ် အသ့ၣ်ညါဝဲ အအဲၣ်တဘၣ်သးတဲဝဲလၢသိၣ်ဖိအသွံၣ်န့ၣ် ကသ့ကဆှီဖးခိၣ်ဖိတၢ်အိၣ်မူလီၤ အသွံၣ်တၢ် တနီၣ်ဝဲဘၣ်ဃီနၤန့ၣ် တသ့ၣ်ညါယဘၣ် တၢ်ကွဲးန့ၣ် တဲဝဲယဲယတဲလီၤလၢ တသ့ၣ်ညါတတဲယဘၣ် တဲလီၤလၢ တၢ်သ့ဆဲမံၤပှၢ်လၢ ဟဲတၢၣ်တဝဲ ဟီၣ်ကၢ်သံ ဟီၣ်ကၢ်သံ အဟီၣ်ကၢ်ယၤဘၣ်ယဲ ဒီး နီၢ်ကီၢ်န့ၣ် အဝဲ အတၢ်ဆိကမိၣ်ကဲ တၢ်လၢ အနီၢ်ကီၢ်န့ၣ် အဲၣ်ဒိးတဲလၢသိၣ်ဖိသွံၣ်န့ၣ် သ့ကဆှီတၢ်ဒဲးဘးနီၤ မ့မ့ၢ်လၢတၢ်ကံးညာ်ဘၣ်အၢဘၣ်သီန့ၣ် ပသ့ကဆှီလၢဟဲတၢၣ်န့ၣ် အလီၤမၢ်မး အဲၣ်ဒိးတဲ အဲၣ်ဒိးတဲဝဲလၢ တၢ်လၢအမၤကဆှီတၢ်လၢအဂ့ၤကတၢၢ်န့ၣ် အနီၣ်ဘၣ်ဝဲလၢဟဲတၢၣ်ဒီးတဲဝဲဟဲတၢၣ်န့ၣ် အတၢ်ဘၣ်ယံၤ အမံၤပှၢ်ဒီးကနံၤခူသူၣ်လၢသးပူၤဘၣ် အမံၤပှၢ်န့ၣ် လၢခံမးမံၤပှၢ်တဲအီၤ ဖိခွါ ဖိခု တမ့ၢ်ကဲ နတဲကမၣ် အခီပညီန့ၣ် တၢ်လၢ ကဖျီၣ်အ့ၣ်စူၣ်န့ၣ် ကဖျီၣ်အ့ၣ်စူၣ်န့ၣ် မ့ၢ်ယွၤအသွံၣ်စီဆှံ သိၣ်ဖိအသွံၣ် သိၣ်ဖိအသွံၣ် လၢကသ့ကဆှီပှၤဟီၣ်ခိၣ်တၢ်ဒဲးဘးမး အဝဲမ့ၢ်ဆါလီၤသးယၤ ဝံသးခံ အမံၤပှၢ်မ့ၢ်ဘၣ်ယွၤဆ့ၣ်နီၤန့ၣ် အမံၤပှၢ်မ့ၢ်သံကွၢ် အုၣ်ကျဲလီၤမံဘၣ်တဝဲ ပျံၤတၢ်လၢ ကျဲအသွံၣ်ကပျုၢ်လၢ ဒီးယဲဒၣ် ယကမီၣ်တဂၤတဲတၢ်ဝံၤလံဒီး ယဲယတၢ်တဲဒီး အိၣ်ဒံးတခါလၢယဲနီၤ ဒီပုၢ်ဒီဝဲၢ်ကမီၣ်တကိး ဝဲဒၣ် တမ့ၢ်ဘၣ်ဒံးဘၣ်ဂၤဘၣ် ဝဲဒၣ် သရၣ်ယဲလီၤအိၣ်တဂၤ ယမ့ၢ် နာ်က့ယကတဲအမံၤသၣ်မး မ့ၢ်ခဲကီၢ်ဒီး ကသူၣ်ထီၣ်သးဟ့ဘၣ်ဖုးယၤန့ၣ် နာ်က့ခီဒီး ယဟဲတဲလိာ်ကွဲတၢ်န့ၣ် အသ့ၣ်ညါဝဲ ဒီးအကွၢ်ယတၢ်မၤမၤယဲလီၤ ခီန့ၣ်ယသးခု သရၣ်တဂၤဒီးလံ သရၣ်တဂၤဒီးလံ နတဲသရၣ်ဂ့ၤဒီး ယဘၣ်တဲယသရၣ်ဂ့ၤ ဘၣ်ပှၤကဆိၣ်ဘၣ် မၤယဲ ဆိၣ်ဒၣ်ဝဲဘၣ်နီတမံၤဘၣ် တမ့ၢ်လၢပတဲပဘၣ်မံၤပဘၣ်သၣ်ဘၣ် တဘျီန့ၣ် အတၢ်အိၣ်သူၣ်အိၣ်သးအီၤဒ်လဲၣ် အ download န့ၢ်ဝဲတၢ်ဂီၤမူခွ့ၣ်န့ၣ် ဘၣ်ဃးလၢ မုၢ်ဘ့ၣ်ဆ့တဖၣ်န့ၣ်မး ကွၢ်က့ၤ ကွၢ်က့ၤ အဲဘၣ်ယၤတက့ၢ် မုၢ်နီၢ်ဘ့ၣ်ဆ့တဖၣ်န့ၣ် အဂ့ၤန့ၣ်သၢ အဒုးကွၢ်နၤက့ၤ အဒုးကွၢ်ယၤဘၣ် အဝဲ ကွၢ်က့ၤကတၢၢ် အဝဲလဲၤကွၢ်ဝဲဒၣ် သးဝဲလၢအမါသ့ၣ်ညါ အလဲၤကွၢ်ခူသူၣ်ဝဲလၢတၢ်ဟးလီၢ်န့ၣ် တၢ်ဒ်န့ၣ်န့ၣ် အမါတစဲးယဲၢ်ဘၣ်နထံၣ်ဧါ အမါန့ၣ်တဘၣ်သူၣ်ဘၣ်သးယဲၢ်ဘၣ်ဒီး လဲၤကွၢ်ခူသူၣ်ဝဲလၢတၢ်ဟးလီၢ်န့ၣ် ဒီးပဲတြီဒီး ပ့ၤကွၢ်ယဲၢ်တၢ်ဟးလီၢ်ပဲတြီတပံးဝဲ ဝဲ တပံးဝဲဘၣ် တပံးဘၣ် ယသကိး အတပံးဝဲဘၣ်ဘျီဒီး အဝဲလဲၤဆ့ၣ်နီၤဒီးကွၢ်ဝဲဒၣ်န့ၣ် အမါအီၤလဲၤကွၢ်ဆီၣ်ခူသူၣ်အီၤ တသ့ၣ်ညါဝဲ အမါကွၢ်ဆီၣ်ခူသူၣ်အီၤတဘျီဃီဃီန့ၣ် အမါတဲ ယတူၢ်လိာ်တသ့နီတစဲးဝဲ နမၤတၢ်တခါအံၤ တဲဝဲဒၣ် ဒီးအဝဲန့ၣ်မဲာ်ဆှးက့ၤဝဲဒီးအမါမး, ပှၤလၢမဲာ်ဆှးဒီးအမါမး, နဟူဘၣ်ကလီယၤ, ဒီးအမါလဲၤထံၣ်ချုးလီၤဘျီ, န့ၣ်အကကွၢ်ထူဝဲ မံၤမံၤအသၢနီၤ, ဒီးအတၢ်ဒဲးကံၣ်ဒဲးဝ့ၤကအိၣ်ထူဝဲမံၤမံၤဒီး, အဝဲန့ၣ်မဲာ်ဆှးက့ၤဝဲဒီးအမါန့ၣ်, တဲဝဲလၢယတၢ်အိၣ်မူပူၤ ယမဲာ်ဆှးဒီးယမါန့ၣ်, မ့ၢ်တကတၢၢ်တဘျီတၢ်ဂ့ၢ်ခါအံၤလီၤ တဲဝဲဒၣ်န့ၣ်မး, နယတပှ့ၤမံၤပှ့ၤသၣ်အီၤဘၣ်, ယမ့ၢ်ပှ့ၤမံၤပှ့ၤသၣ်န့ၣ် ခဲကီၢ်ပှၤကသ့ၣ်ညါဘၣ်ဖုးတၢ်, ပကိးဒီး ပအဲၣ်ကိးဂၤမးနီၤ, အဲၣ်ပကွံကိးဂၤဒဲးဒီး တပဲာ်ဝံပဲာ်နါလိာ်သးဘၣ် ပဟဲတဲက့ၤတၢ်အံၤ, တၢ်အနီၢ်ကီၢ်ဟဲတဲလိာ်ကွဲနၤဧၢ ကမီၣ်နီၤ, ဒီပုၢ်ဒီဝဲၢ် တၢ်အနီၢ်ကီၢ်န့ၣ်ဟဲတဲလိာ်ကွဲန့ၣ်, အီၣ်လၢပှၤကနၣ်အမုာ်ဒံးအီၤ, မ့မ့ၢ်လၢနကးထီၣ်ကီၢ်န့ၣ် ယဲယကးကီၢ်တသ့ဘၣ်, အမၤသးကသ့တ နနၢ်မ့ၢ်နီၢ်လဲၣ်, ကလဲၣ်ခီလဲၣ်နၤ, ယတနၤယအိၣ်တဘျီ, ယအိၣ်ယံၤဒီးယမါ, ပှၤဆ့ၣ်နီၤယမါယံၤဒီး, မၤလၢသီတဂ့ၤနီၤ, မၤလၢသီဘၣ်, ယဆ့ၣ်နီၤယမါယံၤဒီး ဒီးတၢ်ဖဲခါယအိၣ်ဒီးယဖိဘျီယံၤ, ယပှ့ၤကါဖိနၢ်ကၠိ, တဲသီတဂ့ၤ တဲသီလၢ, ယန့ၢ်ကါဖိဘျီယံၤနၤ, ဟဲဆိၣ်ပှၤဟဲဒူပှၤ, ယန့ၢ်ကါဖိဘျီယံၤဒီး, ယဟးကွၢ်ဝဲဒၣ် ပှၤယိမုၣ်မ့ၢ်ဧါ ပယီၤမုၣ်ဧါ ဝဲဒိၣ်ထီၣ်ဂ့ၤယံၤနၤ, ယဟးကွၢ်ဆ့ၣ်နီၤယဲ ကွၢ်တၢ်ကန့ၣ် တံတံသီနတရၣ်ဂၤတဲတဘၣ်, ယဟးကွၢ်ယဲနီၤ နကွၢ်န့ၣ် နဝဲတကြၢးမး ကဲမိၢ်ကဲပၢ်န့ၣ် ပက့ၤကွၢ်လၢမၤဒိၣ်ထီၣ်ဂ့ၤကတၢၢ်လီၤ, ကဲပှဲၤန့ၣ်လီၤမး, ဒီးယတကိးတဂၤ နကွၢ်ကွၢ်အမဲာ်သၣ်န့ၣ် ဖျါဒ်သိးလၢအမဲာ်ဘံၣ်တံၢ်ဘံၣ်တံၢ်အဝဲန့ၣ် အတၢ်ဟဲန့ၢ်အမဲာ်သၣ်ကအံၤလီၤနီၤ, အဝဲယကတဲအါကဲနီၤ, နသုဆိကမိၣ်လၢအမူၤသံးမူၤမ့ၤတမ့ၢ်ဘၣ်နီၤ, ဒီးအမဲာ်ဃီဒီးအမဲာ်တီတအိၣ်လၢၤဘၣ်ဒီး နကွၢ်အခၣ်ဖျါန့ၣ် ကသွံးတဲတဲန့ၣ် အညါဘီၣ်န့ၣ်ယၤ, ကကလၢဘီကဒၢနီၤ, အရၣ်ယတဲနၤတခါ, လၢညါယအိၣ်ကၠိခါယၤ, ဆီခီလၢကၠိခါန့ၣ်, သရၣ်မုၣ်ကၠိခိၣ်ဒီးဟဲဖီၣ်ယၤ, မၤယၤ စးမၤလံကူဝဲ, မၤယၤလၢခိရံယၤကျိာ်ဒီး စးမၤလံကူ ကီၤလီၤသူကျိာ်, အနၢ်စံဟိဒီး, အနၢ်စံဟိ, အဆိယဲခိရံယၤ, ခီမ့ၢ်ယၤန့ၣ် တၢ်လၢယၤန့ၣ် ယဖိမုၣ်န့ၣ်, ယဖိမုၣ်ဂ့ၤ ယဖိခွါ ယဖိခွါခံဂၤဒီး ယဖိမုၣ်တဂၤန့ၣ်, အမဲာ်လီၤစၢၤယၤ, ပကိးလၢခိရံယၤမုၣ်, ခီမ့ၢ်ယၤတၢ်လၢယမဲာ်ဘျ့အိၣ်ဝဲဒၣ်, မ့ၢ်ဝဲမ့ၢ်ဝဲ, ဒီးလၢညါယဒိၣ်ဟး အတက့ၢ်မုၣ်နီၤစဲးယၤ, ဆိကမိၣ်နၤလၢခိရံယၤခွါ နမဲာ်သၣ်လီၤဂာ်ခီမ့ၢ် ဒီးလၢညါန့ၣ် အါတက့ၢ်ယလူၤခိၣ်န့ၣ်ယၤ ယပာ်ထီၣ်ခိၣ်သးဂံၢ်ဆူၣ်ယၤ, ဘျီန့ၣ် ယတ့ခိၣ်သးယၤ ယဆှၢခိၣ်သးဂံၢ်ဆူၣ်န့ၣ် အလီၤခိၣ်ရံယၤ ကီလံန့ၣ် ပကိးဝဲ, ပှၤကးယၤဒိၣ်မး, ကဲ မ့မ့ၢ်ယဲန့ၣ် ယကတဲပၠး ယဂ့ၢ်ယကျိၤတစဲးဖိဒီးနီၤ, နာ်က့ဒီး နံၤဘၣ်ဖးလဲၤလိာ်သးတဂ့ၤမး ကမီၣ်တကိးနီၤ, ယကတဲပၠးဘၣ် ယဂ့ၢ်ယကျိၤတစဲးဖိန့ၣ်, လၢယလဲၤထီၣ်ခီလ့ကၠိခါမး, လဲၤထီၣ်ခီလ့ကၠိခါန့ၣ် အဝဲ ယၤန့ၣ် နီၢ်ကီၢ်န့ၣ် ယတမ့ၢ်သရၣ်ကွၢ်တၢ် ယမၤတၢ်သ့နီတမံၤဘၣ်, ဒီးပဘၣ်လၢပလဲၤအီၣ်မ့ၤလၢ တၢ်အီၣ်မ့ၤအလီၢ်မး, တၢ်အီၣ်မ့ၤအလီၢ်န့ၣ်ဒီး ယတကိးဒၣ်ယဲလီၤ ကဲ ကွၢ်ကွၢ်နစုတိၤကဲ ယဒိးလီၤစုညါသး အီၣ်နၤကျိၣ်ကျိၤစ့ကျိၤကဟဲဖဲအံၤ, နၤန့ၣ် နတၢ်အဲၣ်တီကအိၣ် နမါကအိၣ်ခံဂၤမး ယတဲလိာ်ကွဲယၤန့ၣ်လီၤ, ဒီးယတကိးယိၤမုၣ်ဘၣ်န့ၣ် အိၣ်ဝဲလၢတၢ်ခိၣ်တၢ်ဃၢၤန့ၣ် ဒီဒူၣ် တဂၤဟဲဒိးလီၤစု နမါကအိၣ်ခံဂၤ ယတဲဘၣ်အီၤမး, ယတဲဘၣ်အီၤလၢနမါကအိၣ်ခံဂၤ နစုတိၤဝဲမး, တဲတဲ ယကးထီၣ်ကီၢ်ယတၢ် ယတဲလီၤနံၤတၢ်မုၢ်, တၢ်တဲ အဝဲဒီး ဖဲန့ၣ်န့ၣ် ကိးမုၢ်နံၤဒဲးန့ၣ် ယိၤမုၣ်ပၢ်န့ၣ် မ့ၢ်လဲၤဆ့ၣ်နီၤအီၣ်မ့ၤန့ၣ် အဝဲဟဲဒိးလီၤစုဒီး မ့ၢ်ယကွၢ်စုတိၤန့ၣ် ပှၤယခိၣ်နူာ်ဃ့လံတၢ်ဝဲဒုး တမ့ၢ်တၢ်ဂ့ၤလၢၤဘၣ်, နဂဲၤလိာ်ကွဲဒီး တၢ်လၢယိၤန့ၣ် ယတဲဘၣ်နၤ, ဟးနၢ်မူသူၣ်တၢ်ကျါဒၣ်လီၤ. အခီမ့ၢ် နဖီယိၤမုၣ်စုန့ၣ် ဒီးအမုၢ်ဒီးမုၢ်ကမီၤ ပဖီဘၣ်ဒီးစုဒီး ပကွၢ်ဒီးစုတိၤဒီး ယကနၣ်တၢ်အတဘၣ်လၢၤဘၣ်. အဃိသတးန့ၣ် ယကဘၣ်တဲဖျါထီၣ်တၢ်မ့ၢ်တၢ်တီလိၤလိၤလီၤ. ကိးမုၢ်နံၤဒဲးဒီး အဝဲဟဲဃ့ကွၢ်စုတိၤန့ၣ်သး, အဃိသတးန့ၣ် ယတဲအီၤလၢယတသ့တၢ်နီတမံၤဘၣ်. ယဂဲၤလိာ်ကွဲဒီး ယတကိးတၢ်လီၤ သုသ့ၣ်ညါဒီး သုဟဲတဲတၢ်ဒီး တဲဝဲဒီး နတဲတၢ်န့ၣ် တၢ်ဘၣ်သးတၢ်အိၣ်သးတၢ်အိၣ်မူဒီးက့တဲဝဲ. အဃိသတးန့ၣ် ပှၤယတမ့ၢ်လၢၤဘၣ် ယတမၤလၢၤဘၣ်. အဝဲတဲတၢ်လၢပစီတၢ်ကွဲးန့ၣ်လၢန့ၣ် တၢ်ဂဲၤလိာ်ကွဲဘၣ်ဘျီဘျီန့ၣ် ကဲထီၣ်တၢ်နီၢ်ကီၢ် ခီလ့ၣ်ကၠိဒီတဖျၢၣ် ဖဲမဲၢ်ဆီးအပူၤန့ၣ် အဝဲပှၤဟဲဒိးလီၤက့ၤစုညါသးကိးမုၢ်နံၤဖဲ အမ့ၢ်ထံၣ်ယလဲၤအီၣ်မ့ၤန့ၣ်အဃိန့ၣ် အမုၢ်ယၤဘၣ်ယၤလၢၤဘၣ်. အဃိန့ၣ် ယစ့ပၠးကီးလၢတမ့ၢ်လၢယကဲသရၣ်ကွၢ်တၢ်ဘၣ် ယဂဲၤလိာ်ကွဲ ဒီးယသကိးတဂၤန့ၣ်ဒီးသုထံၣ်ဒီး သုနၢ်ညီသပှၢ်တၢၢ်လၢ တကျၢၤတၢ်နီတမံၤဘၣ်ဒီး အဃိသတးန့ၣ် ကတၢၢ်က့ၤဝဲဖဲန့ၣ် မ့မ့ၢ်တကတၢၢ်က့ၤဘၣ်. ယနၢ်ဟူဒီးတဲန့ၣ် နဒိးဘၣ်ညီတဂၤတဲ နမ့ၢ်အ့ၣ်ဆါန့ၣ်ကလီၤလၢအ့ၣ်မ့ၢ်ဧါ, နမ့ၢ်ဆံၣ်ဆါကလီၤလၢအထံန့ၣ်မ့ၢ်ဧါ. ဒီးသ့ၣ်ညါ ပတတဲနီတမံၤမ့ၢ်တၢ်ခါန့ၣ် ကဲ ဒီပုၢ်ဒီဝဲၢ်နီၤ ကမီၣ်သကိး ပဝဲဒၣ် ပတဲလိာ်ကွဲတဲလီၤနံၤဒီး တၢ်ဒီးဒီပုၢ်ဒီဝဲၢ်ကမီၣ်သကိးသ့ၣ်တဖၣ်နီၤ ပစံးဘျုးစံးဖှိၣ်သုဖးဒိၣ်ဖးလံလီၤ. ဘၣ်ဆၣ်တဟါညါအံၤယၤဒီး နစီၤပှၢ်တဂၤအံၤ ပကလဲၤ ဖုအီၣ်ညၣ်, ညၣ်တခါန့ၣ် မ့ၢ်ပကအီၣ်ဘၣ်တအီၣ်ဘၣ်သ့ၣ်ညါဘၣ် ကဲညၣ်ပဲာ်န့ၣ်, ပကိးဝဲညၣ်ပဲာ်, မ့ၢ်လီၤလံ ပကဘၣ်လဲၤမး, နကီၢ်ကံၢ်ဃ့နသ့ၣ်ညါကံၢ်ဃ့ဘၣ် နဃုညၣ်နသ့ၣ်ညါညၣ်ဃ့ဘၣ်, ညၣ်ပဲာ်န့ၣ် နဘၣ်တခွဲအီၤလၢကံၢ်ဃ့တဲတဲန့ၣ် မ့တမ့ၢ်ဘၣ်န့ၣ်, အဝဲဒၣ်လၢထိးကလဲၣ်န့ၣ် အ့ၣ်က့ၤ, ဘၣ်ခွဲလၢမုၢ်နၤလီၤ ပှၤဒူၣ်န့ၣ် ပှၤဃုအီၣ်ဆၣ်လၢမုၢ်နၤ, အဃိသတးန့ၣ် ပကလဲၤပၠးကဒီးကွၢ်မ့ၢ် ပကန့ၢ်အီၣ် တန့ၢ်အီၣ် တသ့ၣ်ညါဘၣ်နီၤ, တဲလီၤတံၢ်တသ့ဘၣ်, တဲလီၤတံၢ်တသ့ဘၣ်တၢ်ဝဲန့ၣ်နီၤ, ပလဲၤန့ၣ် အိၣ်ဒီးတၢ်စူၢ်တၢ်နာ်တခါလၢပှၤအီၣ်ကီၢ်ပကျဲန့ၣ် ပတဘၣ်ကတိၤတၢ်ဒီးပှၤညီ ဒိးထီၣ်စဲးကဲး, ဒီးပဘၣ်လဲၤတုၤလၢထံကျိပူၤလီၤ, နမ့ၢ်ဟးအိၣ်တံၢ်အိၣ်တီန့ၣ် ပှၤကနၤဟဲက့ၤထီၣ်ယၤဘိက့နီၤ ယန့ၣ်န့ၣ် ကျ့ၣ်နၤဧၢ, နကဲပှၤခရံာ်ဖိန့ၣ် တၢ်ဒုးထီၣ်ထူၣ်ရၤလဲၣ်နီၤ, တၢ်တခါန့ၣ် ပှၤမံၤပှၤပှၢ်တဲဝဲန့ၣ် ပလုၢ်ခိၣ်ခးခီၣ်တသ့က့ဘၣ်နၤကျိၣ်နီၤ, အဃိသတးန့ၣ် ဒီးအိၣ်လၢတၢ်ဆိကမိၣ်ပူၤယံၤဒီး အဃိသတးန့ၣ် ယတလိၣ်ကွဲးနီၤလီၤ, ယခိၣ်သၣ်ဃံဖျၢၣ်ဝဲဒၣ် ယဂိၤမီၣ်တဂၤအံၤဒီး လူၤန့ၢ်ယခိၣ်တနံၤညါနီၤ, ဒီပုၢ်ဝဲၢ်နီၤ, ယသရၣ်နီၤ, အဝဲ ထီဘိန့ၣ် ဒီဖိသရၣ်, ဒီးကယဲၢ်မ့ၢ်သရၣ်တမၤလၢအမံၤဒိၣ်ထီၣ်ဒီး အကဲလူၤခိၣ်အိၣ်မး, နနစုဒီး တနီၤတရဲၣ်နလူၤခိၣ်ဂ့ၤယဲၢ်နဲၣ်နၤန့ၣ်, ဒီးနကွၢ်မး, နပျါဝဲဒၣ်, အဂ့ၤလၢယနာ်အီၤနၤလံ, တမံၤတမံၤဒီး ပကဒုးကွၢ်က့ၤဂိၤမီၣ်တကိးလၢပတၢ်လဲၤဃုအီၣ်ညၣ်တဟါညါအံၤ ဘၣ်ဆၣ် clip လၢပဟဲတဲလီၤနံၤဒၣ်ဒီး ပသးဝံၣ်တၢ်ခါ တၢ်ကဲထီၣ်သးနီၢ်ကီၢ်ဒီး ပဟဲအဲၣ်ဒိးဟဲတဲလိာ်ကွဲက့ၤယဲန့ၣ်မး, ဒီပုၢ်ဒီဝဲၢ်ကိးဒံကိးဂၤဒဲး, မ်သုကဘၣ်မုာ် သုကအိၣ်ဆူၣ်အိၣ်ချ့ သုကပူၤဒုၣ်ပူၤဒါ, သုကန့ၢ်ဂံၢ်န့ၢ်ဘါ, ဒီးတၢ်ဖံးတၢ်မၤလၢသုမၤတမံၤမံၤ, တၢ်ထံတၢ်တီက့ၤလီၤကကွၢ်လီၤသု ဒီးကဆိၣ်ဂ့ၤဆိၣ်ဝါဘၣ်သုန့ၣ်လီၤ. အဝဲမ့ၢ်ယတၢ်ဆၢဂ့ၤဆၢဝါ ဒီးယဂိၤမီၣ်တဂၤအံၤန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါနီၤ. တၢ်ဘျုးနီၤသရၣ်, ယအဲၣ်ဒိးစံးဘျုးက့ၤ, ခဲယအဲၣ်ဒိးစံးဘျုးက့ၤ မူတကိးလၢအကွၢ် video clip မးနီၤ. ကဲ သရၣ်မ့ၢ်လၢယဒိတၢ်ဂီၤမူဒီးသရၣ်န့ၣ်, ယတမံဘၣ်ကူၣ်အီၣ်ကသူအိၣ်ဘၣ်, ဘၣ်ဆၣ်နာ်က့ဒီး အဝဲန့ၣ်ရ့လိာ်သးဒီးယၤ, တဘျီဃီမၤစၢၤဘၣ်ယၤ, အဝဲပာ်ယသးပုၢ်တဂၤ, ဒီးယအိၣ်လၢဒူပရိဝီၤပူၤန့ၣ် ဖုဖုလၢဝဲဒၣ်ခါ ယဘၣ်ကိးနၤဖုပီၣ်မဲလံဒီး, နကွၢ်သးကံၢ်ဆူၣ်ဃီမးယဲ, ဒီးအဝါမး, ယကွၢ်ကံၢ်ဆူၣ်တဝါမ့ၢ်ပီၣ်မး, ဘၣ်ယအဲၣ်ဒိးတဲယဲမး, အဝဲအဲၣ်ဘၣ်ယၤနီၤ ပအဲၣ်ဘၣ်ယၤ လၢအကျါန့ၣ် အဝဲမ့ၢ်သရၣ်လၢအဲၣ်အဒိၣ်ကတၢၢ်တဂၤ, ဃုထၢယၤတၢ်မၤ တ့ၢ်ဒၣ်လၢ ယကဲထီၣ်ပှၤကညီအိၣ်ဒီး ယမ့ၢ်တဲလိၤလိၤန့ၣ် ဟံၣ်ဖိဃီဖိဒီးလီၢ်အိၣ်က့ၤ, ယအိၣ်ကဒုဘၣ်လၢတၢ်လီၢ်ဖဲဒီး ရဲၣ်ဖၠူၣ်မးလီၤ ကီးလီၤ ရဲၣ်ဖၠူၣ်မး, နအိၣ်လၢသုးက့ယဲၢ်မ့ၢ်ဧါ, ယပှၤသုးက့ယဲၢ်, နမါန့ၣ်ပှၤသုးက့မနုၤလဲၣ်, ယမါန့ၣ်ပှၤသုးက့ခံ တီအူ, တီအူ, အဃိသတးဒီး တီအူ, ဖီလူလူ, ဖီနဲလူလူ, ဖီနဲလူလူ, ယတီအူလူလူ, အနံၤအလါ ယတီအူလူလူ, ပှၤသးဝံၣ်တဘၣ်လၢၤလၢၤ မ့ၢ်ဘၣ်ယကကွၢ်ဝဲဒီးနၤဒ်ဒီး တၢ်ကွၢ် ကၢ်, အဃိန့ၣ်ဒီပုၢ်ဝဲၢ်နီၤ, အဃိန့ၣ် သုကွၢ်ပတၢ်ဂီၤမူဒီး တမ့ၢ်လၢပတၢ်ဂ့ၤတၢ်ဝါအိၣ်နီတမံၤဘၣ်, စံးဘျုး မ့မ့ၢ်ပဟဲဂဲၤလိာ်ခိၣ်လိာ်ကွဲဒီး တၢ်ဃုအီၣ်ဃးအီၣ်အကျိၤအကျဲမ့ၢ်ဂ့ၤဒီး တၢ်တဲဒိတဲတဲာ်နီၤ, ယတဟဲတဲလီၤဘၣ် အဝဲဒၣ် history ဘၣ်န့ၣ် တဘျုးသီတဘျုးနံၤလံ, နီၢ်ကီၢ်န့ၣ် ယအဲၣ်ဒိးတဲကတၢၢ်က့ၤ အဝဲ ဝ့ၢ်လၢၢ်ဟ့အတၢ်ဂ့ၢ်တစဲးဖိဘၣ်ဃးလၢကစၢ်လၢၢ်ဟ့န့ၣ်နီၤ, အတၢ်ကတၢၢ်ဒ်လဲၣ်ဒ်လဲၣ်န့ၣ်, ကစၢ်လၢၢ်ဟ့န့ၣ် အဝဲတမ့ၢ်စ့ၢ်ကီး ပှၤကၠီၣ်တဲၣ်ဖိကဲကဲဘၣ်, ယကတဲကလၢခံမး တၢ်မ့ၢ်ဒၣ်ဒီး ဟဲတဲနံၤကီၢ်ကးယဲအံၤဒီး ပစံးဘျုးစံးဖှိၣ်ဒီပုၢ်ဒီဝဲၢ်ဝံၤလၢယဆိသးလၢ မၤကတၢၢ်က့ၤ video လၢယသကိးဂၤ အတၢ်လၢဖးထီကဒီးတကဲးဒီး ဘၣ်တၢ်နီတမံၤဘၣ်နီၤ, ပဆၢဂ့ၤဆၢဝါသုကိးဒံကိးဂၤဒဲးန့ၣ်လီၤ. ဟါလၢဂ့ၤ တၢ်ဘျုး. สวัสดีครับ.